ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ, ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တဂီၤညါအံၤ တၢ်ကစီၣ်တခါကဒီး ယဟံးန့ၢ်ဝဲဒၣ်လၢ R2K Radio အတၢ်ကစီၣ်, တၢ်ကစီၣ်တခါအံၤန့ၣ် R2K Radio ကွဲးလီၤဝဲဒၣ်အခိၣ်တီတဲဝဲ ကလံၤထံးကီၢ်ခီ သုးဝဲၤလီၢ်ခိၣ်သ့ၣ် တၢ်ပာ်ခး အိၣ်လၢအိၣ်သူၣ်ဆီလီၤအသးဖဲတီအူအံၤ ဘၣ်တၢ်ဒုးအီၤဒီးမျိာ်သၣ်ယဲၢ်ဖျၢၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးဒ်သိးဒီးပသ့ၣ်ညါအသိးဒီး ပယီၤအသုးတၢ်လီၢ်တတီၤအံၤ ပှၤလဲၤခးအီၤဒီးမျိာ်သၣ်န့ၣ် တစှၤဘျီလံဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ်တဘျီ လၢဘၣ်တၢ်လဲၤခးအသုဝဲသ့ၣ်တဖၣ် ဒီးမျိာ်သၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်လါအီကူး 27 သီ 2025 နံၣ် R2K တၢ်ကစီၣ် ကွဲးလီၤဝဲဒၣ်ဖဲတၢ်တဂီၤညါအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဆူမဲာ်ညါ တဲဝဲဒၣ် ပကိကီၢ်ခီ တီအူ သုး commission အကလံၤထံးကီၢ်ခီ သုးဝဲၤလီၢ်ခိၣ်သ့ၣ် တၢ်ပာ်ခးန့ၣ် ဘၣ်တၢ်ဒုးအီၤဒီးမျိာ်သၣ်ယဲၢ်ဖျၢၣ် ဒီးလွံၢ်ဖျၢၣ်န့ၣ် ဘၣ်တၢ်ပညိၣ်အလီၢ် ဒီးပိၢ်ဖးထီၣ်ဝဲအဂ့ၢ် Brave Warrior for Myanmar, BWM ပှၤဘၣ်မူဘၣ်ဒါတဂၤတဲဝဲလီၤ. ခီပညီန့ၣ်ဒီး တဲဝဲဒၣ်လၢခးဝဲဒၣ်ယဲၢ်ဖျၢၣ်, ဒီးယဲၢ်ဖျၢၣ်အကျါလွံၢ်ဖျၢၣ်န့ၣ် လီၤတဲာ်ဒီးပိၢ်ဖးထီၣ်ဝဲဒၣ် လၢတၢ်ပနီၣ်အလီၢ်န့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး BWM, Brave Warrior for Myanmar, ပှၤတဒူၣ်အံၤ ပထံၣ်လၢအသုဝဲသ့ၣ်တဖၣ်လဲၤဟူးဂဲၤလၢတၢ်လီၢ်ဖဲန့ၣ်ထီဘိလီၤ. တၢ်ကစီၣ်ကွဲးကဒီးဝဲဒၣ် တဲဝဲဖဲမဟါ လါအီကူး 26 သီအနံၤ ဂီၤခီ 10 နၣ်ရံၣ် 35 မံးနံးအဆၢကတီၢ် BWM အတၢ်တီခိၣ်ရိၣ်မဲအဃိ Mountain Knight Civilian Defense Force, MKCDF, ဝံၤဘျီန့ၣ် Anti-Coup People Liberation Force, ACPLF, သၣ်တီကလံၤစိးဟီၣ်ကဝီၤ လီၤဆီဒုးယၤ စါခၣ်ကရၢတဖၣ်န့ၣ် ဒ် BWM mission 45 အသိး ဒုးဝဲကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ် လၢ 107 MM မျိာ်သၣ်ယဲၢ်ဖျၢၣ်အဂ့ၢ် လၢတၢ်ခးဝဲအပူၤ လွံၢ်ဖျၢၣ်န့ၣ် လီၤတဲာ်ပိၢ်ဖးဝဲဂ့ၤဂ့ၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အဝဲအံၤ ပှၤယတဲညီလိၤလိၤ ပှၤလၢအဟူးဂဲၤလၢတၢ်ကိးပူၤဒ်အံၤသ့ၣ်တဖၣ် ယဲဒၣ်ယပတြၢၤ ပှၤလၢအိၣ်လၢသုးက့တၢခံသၢဒူၣ်န့ၣ် ပှၤဒူၣ်န့ၣ်အိၣ်လၢတၢ်ကိးပူၤလီၤ. ပှၤဘူၣ်တၢ်လီၤ. အဃိသတးဒီးန့ၣ်ဒီး အဝဲအံၤလဲၤတရံးခးဝဲဒၣ် ဒီး 107 MM အချံန့ၣ် တၢ်ဆၢကတီၢ်တဘျုးဘျီညါလံ. အဃိသတးဒီးတဝီညါအံၤ အသုဝဲအဖွဲ့အစည်းတဖုအံၤလီၤ လဲၤဟူးဂဲၤပုၢ်ဆံၣ်ကဒါဝဲဒၣ်ဒီးလံ. ဝံၤဘျီန့ၣ် ကွဲးကဒီးဝဲ တဲဝဲဒၣ်သုး commission အကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ်န့ၣ် မ့ၢ်ကီၢ်ခီသုးဝဲၤလီၢ်ခိၣ်သ့ၣ် မ့ၢ်ကီၢ်ခီသုးဝဲၤလီၢ်ခိၣ်သ့ၣ် လၢသုး commission ပာ်ဂံၢ်ပာ်ဘါ လၢတၢ်ဒုးယၤဝဲကညီကီၢ်စဲၣ် ကရံၣ်နံၣ်ကီၢ်စဲၣ် ယိၤဒိၣ်ကလံၤထံးတၢ်ပၢဆှၢတဖၣ်အဃိ တၢ်ပၢဆှၢသုးတဖၣ်လဲၤဒုးဝဲ ဒီးသုး commission န့ၣ် အကစၢ်ကီၢ်ခီသုးဝဲၤလီၢ်ခိၣ်သ့ၣ်ဒၣ်လဲာ် ဒီသဒၢဝဲတန့ၢ်လၢၤဘၣ်န့ၣ် အိၣ်ဖျါဝဲအဂ့ၢ် တၢ်ပၢဆှၢဂံၢ်ဘါကရၢတဖၣ်တဲဝဲန့ၣ်လီၤ. အဝဲန့ၣ် တဲဝဲဒၣ်တၢ်လီၢ်တတီၤဃီလၢပှၤလဲၤခးအီၤဒီးမျိာ်သၣ် 107 MM အချံအံၤန့ၣ် မ့ၢ်ဝဲဒၣ်တၢ်လီၢ်လၢ အဟူးဂဲၤဝဲဒၣ်လၢကညီကီၢ် ကရံၣ်နံၣ်ကီၢ် ယိၤဒိၣ်ကလံၤထံးကီၢ်တဲဝဲဒၣ် အခီပညီန့ၣ် အဝဲဟံးဝဲမူဒါလၢကဘၣ် ဟဲဂဲၤဝဲဒၣ်တၢ်လၢလီၢ်ကဝီၤဖဲန့ၣ်သ့ၣ်တဖၣ်အပူၤလီၤ. အဃိသတးဒီးန့ၣ်ဒီး လဲၤဂဲၤပှၤကညီ အဘျီအဘျီအပှၤလဲၤဂဲၤကဒါက့ၤအီၤက့ၤလီၤ. အဃိသတးန့ၣ်ဒီး တဲဝဲဒၣ် အနီၢ်ကစၢ်တၢ်လီၤမးန့ၣ် အဒီသဒၢလီၤ အနီၢ်ကစၢ်သးဘၣ်တသ့နီၣ်ဆိလၢၤဘၣ် တဲဝဲ. ဝံၤဘျီန့ၣ် ကွဲးကဒီးဝဲ ဖဲတၢ်ပၢဆှၢသုးတဖၣ်ကွၢ်ဆၢၣ်မဲာ် ဒီးတၢ်ဒုးဖးဒိၣ်အကတီၢ် အဲၣ်ဒိးတဲဘၣ်လၢပကရၢစ့ၢ်ကီး လၢကျဲအကလုာ်ကလုာ် ပကဒုးသုး commission အသုးဂ့ၢ်ဝီ တၢ်ပညိၣ်အလီၢ်တဖၣ် တပယူာ်ဃီအဂ့ၢ် Brave Warrior for Myanmar, BWM ပှၤဘၣ်မူဘၣ်ဒါတဂၤတဲဝဲန့ၣ်လီၤ. အခီပညီန့ၣ်ဒီး နၤမၤယၤ ယၤမၤနၤလီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ ဖဲတနံၤဃီန့ၣ် ဖဲတနံၤဃီဝဲန့ၣ်စ့ၢ်ကီး BWM ဒီးသိၣ်မှံၤသုးတဖၣ် ဒုးခးဝဲ ကညီကီၢ်စဲၣ် ဒီၣ်ဖးဒိၣ် သုး commission ဘယ့ၣ်နီၣ်ဒုးယၤတၢ်သိၣ်လိကၠိ လၢမျိာ်သၣ်ခွံဖျၢၣ်န့ၣ် လၢမျိာ်သၣ်ခွံဖျၢၣ်န့ၢ်ဝဲဂ့ၤဂ့ၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တနံၤဃီအတီၢ်ပူၤ လဲၤခးဝဲဒၣ် မတၤဒ်လဲၣ် မ့ၢ်ကီးတၢ်ပာ်ခးဃီ အဝံသးစူၤယတိၢ်တန့ၢ်လၢၤဘၣ်. တၢ်လီၢ်တတီၤန့ၣ် ခးဝဲဒၣ်ဒီးမျိာ်သၣ်ယဲၢ်ဖျၢၣ် ဝံၤဘျီန့ၣ်ဒီး အဝဲဟဲဂဲၤကဒီးဝဲဒၣ်သုး commission အဒုးယၤတၢ်သိၣ်လိကၠိ တတီၤ တပျ့ၤကဒီးဝဲဒၣ်ဒီးမျိာ်သၣ်န့ၣ် ခွံဖျၢၣ်တဲဝဲဒၣ် န့ၢ်ဂံၢ်န့ၢ်ဘါယၤဂ့ၤတဲ ဒီးကဘၣ်မ့ၢ်ဝဲကကအံၤသု ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲသုး commission အဘယ့ၣ်နီၣ်ဒုးယၤတၢ်သိၣ်လိကၠိန့ၣ် သုးလီၢ်လၤအိၣ် 400 ဂၤဘျဲၣ်ထီၣ်တၢ်မၤလိ ထီၣ်တၢ်မၤလိအဂ့ၢ် ဒိးန့ၢ်ဘၣ်တၢ်ကစီၣ်အဃိ ဖဲထီၣ်တၢ်မၤလိအကတီၢ် ဒုးဝဲန့ၣ်လီၤ. ဘယ့ၣ်နီၣ်သုးမုၢ်ဒိၣ်ခိသုး ဒုးယၤတၢ်သိၣ်လိကၠိန့ၣ် မ့ၢ်တၢ်သိၣ်လိကၠိတဖျၢၣ် လၢဟ့ၣ်န့ၢ်သုး commission အသုးဒ့သုးဆှ့ၣ် ဒီးသုးရ့ၣ်တၢ်မၤလိတဖၣ်အဂ့ၢ် Brave Warrior for Myanmar BWM ကရၢပှၤဘၣ်မူဘၣ်ဒါတဂၤတဲဝဲန့ၣ်လီၤ. မ့ၢ်ဝဲဒၣ်ကၠိတဖျၢၣ် လၢဟ့ၣ်ဝဲဒၣ် ပကတဲတ့ၢ်မးလၢဒုးအိၣ်ထီၣ်ဝဲဒၣ်သုန့ၣ် ဒုးအိၣ်ထီၣ်ဝဲဒၣ် တ့ထီၣ်ဝဲဒၣ် ယိၤတဲဝဲ ผลิตกำลังทหาร ဒုးအိၣ်ထီၣ်ဝဲသုးဂံၢ်ဘါလၢကၠိတဖျၢၣ်န့ၣ်အပူၤဒီး လဲၤဆှၢဝဲဒၣ် လၢလီၢ်ကဝီၤသ့ၣ်တဖၣ်ဒ်သိးဒီးတၢ်ပာ်ဖျါဝဲဒၣ်အသိးန့ၣ်လီၤ. အဃိန့ၣ်ဒီး ပှၤလဲၤတကလီၤတုၤလၢအကၠိပူၤညါ အဃိသတးဒီး နီၢ်ကီၢ်တၢ်ဂ့ၢ်တၢ်ကျိၤတခါ ကွဲးဝဲဒၣ်မ့ၢ်လီၤတံၢ်လီၤဆဲးအါထီၣ်စဲးဖိဒီး ယဆိကမိၣ်သး ပဖးလီၤဒုးကဘၣ်ပထးခိၣ်မုာ်ဒိၣ်တစဲးဖိဝဲနၤ တမံၤဂ့ၤတလါဂ့ၤဃီဒီး သ့ၣ်ညါဘၣ်တမီၣ်အံၤန့ၣ် ဃးဃ့လံ အဝဲန့ၣ်ဒီးမ့ၢ်ဝဲဒၣ် Brave Warrior for Myanmar အတၢ်ပာ်ဖျါ ဘၣ်ဃးဒီးအသုဝဲသ့ၣ်တဖၣ် အတၢ်ဟူးတၢ်ဂဲၤန့ၣ်လီၤ. လဲၤခးဝဲ ပယီၤ အသုးတၢ်လီၢ် ဝံၤဘျီန့ၣ်ဒီး လဲၤခးကဒီးဝဲဒၣ် ပယ့ၣ်နီၣ်သုးအကၠိတဖျၢၣ်န့ၣ်လီၤ. ပှၤယုၢ်ဝဲဒၣ်မံၤဒုး လၢ ဘူရ့နီၣ် ယိၤကိးဒၣ်လၢ ဘူရ့နီၣ် ပယီၤကိးလၢ ပယ့ၣ်နီၣ် တမံၤဂ့ၤတလါဂ့ၤ ကွၢ်ဖဲကကိးဘၣ်သးဝဲဒၣ် တၢ်ခွဲးတၢ်ယာ်မ့ၢ်လီၤဖျဲၣ်မ့ၢ်လီၤဟိယါဒုး ပှၤလဲၤပၢၤအီၤတကၢၢ်ဘၣ်. အဝဲအံၤမ့ၢ်ဝဲဒၣ် R2K Radio အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.